Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤနီၤ, တဟါညါအံၤ လၢအမ့ၢ်ဝဲဒၣ် January 15 သီ, 2025, တဟါညါအံၤ ကွၢ်ကွၢ်တၢ်ကစီၣ် ပကတဲဒီးတၢ်ကစီၣ်တၢ်ဂ့ၢ်တခါ ပကတဲဘၣ်ဃးလၢအမဲရကၤထံရူၢ်ကီၢ်သဲးမ့ၢ်နီၤ, ပတတဲတၢ်ဒုးတၢ်ယၤဘၣ်နီၤ, တၢ်ဒုးတၢ်ယၤန့ၣ် တၢ်တခါလီၢ်လီၢ် ဒုးလိာ်အသးတဝံၤဒံးဘၣ်မ့ၢ်နီၤ. နာ်က့ ယအဲၣ်ဒိးဟံးန့ၢ်ဝဲဒၣ်တၢ်ဆၢကတီၢ်လၢပကဟ့ၣ်နီၤဟ့ၣ်ခီလိာ်သးတစဲးဖိ, ပူၤကွံာ်နီၤ, မုၢ်ခံနံၤမဟါကအု, မုၢ်ခံနံၤမဟါတနံၤညါ, မုၢ်ခံနံၤ, Tuesday, တနံၤညါမုၢ်ခံနံၤမုၢ်သၢနံၤန့ၣ်, တယၤတၢ်တဘၣ်လီၤ, Wednesday နံၤညါမုၢ်သၢနံၤ, မုၢ်ခံနံၤမဟါနံၤသ့နီၤ. တၢ် ပကတဲသကိးတၢ်ဂ့ၢ်တခါအံၤနီၤ. အမဲရကၤ ကီၢ်ခိၣ်ထီၣ်လၢသီလီၤ, သီ 20, တချုးလၢအထီၣ်ဘၣ်န့ၣ်ဒီး ဒ်သိးပတဲန့ၣ်နီၤ, အဝဲမ့ၢ်နၢၤ Donald Trump မ့ၢ်နၢၤဒီး အဝဲပကတဲလဲၣ်, ပာ်ဒၣ်ဝဲစုစံၣ်စုထွဲနီၤ, မ့ၢ်အဝဲဒၣ် ဝဲၤကျိၤဝဲၤဒ့ တခါတခါဒၣ်ဝဲအခိၣ်အနၢ်ဒၣ်ဝဲစုာ်စုာ်ဒီး မ့ၢ်လၢ defense ဧါ, မ့ၢ်လၢ မနုၤဧါမတၤနီၤ, ခဲလၢာ်ခဲဆ့ foreign minister သ့ၣ်တဖၣ်န့ၣ် ပာ်ထီၣ်ဝဲဒၣ်မ့ၢ်နီၤ, ခိၣ်နၢ်သ့ၣ်တဖၣ်န့ၣ်လၢကလဲၤထီၣ်မၤသကိးတၢ်လၢဟံၣ်ဝါအပူၤန့ၣ် ပကတဲန့ၢ်သးအကျါတဂၤမ့ၢ်နီၤ, မ့မ့ၢ်လၢ Elon Musk န့ၣ် အဂ့ၢ်ဟဲလီၤရၣ်စ့လီၤ. အဝဲနာ်က့န့ၣ် မ့မ့ၢ်က့ၤကွၢ် background ထံရူၢ်ကီၢ်သဲးတအိၣ်ဘၣ်, အဝဲဒုဒီး ပကတဲတ့ၢ်မးလၢ ပှၤစဲအ့ၣ် ပှၤကူၣ်ဘၣ်ကူၣ်သ့ ပှၤဒိၣ်ကျိၣ်ဒိၣ်စ့တကပၤဒီး Donald Trump ဟ့ၣ်အီၤလီၢ်ဟ့ၣ်အီၤလၤစ့ၢ်ကီး ဒီးအဝဲလၢအဂၤတဂၤ ခဲက့ ပကတဲသးလၢအဝဲဒၣ် Pete Hegseth တဂၤအဂ့ၢ်မ့ၢ်နီၤ, တၢ်ပိာ်ခွါတဂၤန့ၣ်မ့ၢ်နီၤ, လၢပိာ်ခွါတဂၤန့ၣ် ပှၤကိးဝဲဒၣ်လၢ Pete Hegseth အါတက့ၢ်ပှၤသ့ၣ်ညါလီၤ, အဝဲန့ၣ်အကဲဝဲဒၣ်လၢ ပှၤကတိၤလီၤတၢ်လၢအကဲ Fox News အပူၤမ့ၢ်နီၤ, ဒီးတၢ်လၢ Fox News န့ၣ် အကဲဝဲဒၣ် မ့ၢ်ဝဲဒၣ်တၢ်ကစီၣ် TV channel တခါလၢ အဝဲဒၣ်ထီဘိန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ Donald Trump, ဒီး Pete Hegseth န့ၣ် ဖဲလၢ Donald Trump အဝဲလီၤဝဲဒၣ်ရွေးမဲအဆၢကတီၢ်န့ၣ် ဂုာ်ကျဲးစၢးဝဲဒၣ်သပှၢ်ကတၢၢ်လၢ Donald Trump အဂီၢ် ဟ့ၣ်တၢ်ကစီၣ်မ့ၢ်ဂ့ၤ မနုၤအမတၤမ့ၢ်ဂ့ၤမ့ၢ်နီၤ, ဒီးအဃိန့ၣ် အဝဲမ့ၢ်ဘၣ်တဲန့ၣ် အဝဲကဲထီၣ်ဝဲဒၣ်ပှၤတဂၤလၢ support ဝဲဒၣ် Donald Trump လၢလၢပှဲၤပှဲၤ ဘၣ်ဃးလၢတၢ်ကစီၣ်တနံၤတခီပၤန့ၣ် ဟ့ၣ်တၢ်ကစီၣ်မနုၤမတၤလၢ Fox News တခီပၤန့ၣ် Donald Trump ဘၣ်သူၣ်ဘၣ်သးအီၤဒိၣ်မးမ့ၢ်နီၤ, ဒီးလၢတၢ် nominate ဝဲဒၣ်ပှၤကထီၣ်ဝဲဒၣ်လၢ ပဒိၣ်အသီတဖုအံၤ လၢပတဲဝဲဒၣ် အဝဲဒၣ်ခိၣ်နၢ်တဂၤတဂၤဒၣ်ဝဲစုာ်စုာ်န့ၣ် တၢ်ကဘၣ်ဒုးဖျိစ့ၢ်ကီးအီၤလၢတၢ်သမံသမိးလၢတၢ်သံကွၢ် လၢ Senate မ့ၢ်နီၤ, ဒီးဖဲအံၤပကဒုးကနၣ်လိာ်သးဘၣ်ဃးလၢ Pete Hegseth တၢ်သံကွၢ်စှၤထံၣ်လီၤ ပတတဲအါဘၣ်မ့ၢ်နီၤ, တၢ်သံကွၢ်အိၣ်ဒီဒူၣ်ဒီထၢလီၤလၢအဝဲဒၣ် ဘၣ်တၢ်ဆ့ၣ်နီၤသံကွၢ်လၢအဝဲဒၣ် ပှၤအါဂၤ Senate သ့ၣ်တဖၣ်နီၤ ပှၤ politician လၢအမ့ၢ်ဝဲဒၣ်ဘျီၣ်ဒိၣ်ထးယီၣ်ဘျီၣ်ဒိၣ်လးယီၣ် ဖဲဖဲန့ၣ်မ့ၢ်နီၤ, ဒီးကနၣ်ဝဲဒၣ်ဖဲစဲးဖိ အဝဲ အတဲမတၤလဲၣ်မ့ၢ်နီၤ, ဒီးတသီၣ်တလဲၤဘျီ You can't even mention that. You've done none of those. You talked about the Indo-Pacific a little bit, and I'm glad that you mentioned it. Can you name the importance of at least one of the nations in ASEAN, and what type of agreement we have with at least one of those nations? And how many nations are in ASEAN, by the way? I couldn't tell you the exact amount of nations in that, but I know we have allies in South Korea and Japan and in AUKUS with Australia and trying to work on submarines with them. Mr. Hegseth, none of those countries are in ASEAN. None of those three countries that you mentioned are in ASEAN. I suggest you do a little homework before you prepare for these types of negotiations. Listen, not qualified to that. You could do acquisition and cross-servicing agreements, which essentially are security agreements. You can't even mention that. You've done none of those. You talked about the Indo-Pacific a little bit, and I'm glad that you mentioned it. Can you name the importance of at least one of the nations in ASEAN, and what type of agreement we have with at least one of those nations? And how many nations are in ASEAN, by the way? I couldn't tell you the exact amount of nations in that, but I know we have allies in South Korea and Japan and in AUKUS with Australia and trying to work on submarines with them. Mr. Hegseth, none of those countries are in ASEAN. None of those three countries that you mentioned are in ASEAN. I suggest you do a little homework before you prepare for these types of negotiations. Listen. Okay. လီၤဘၣ်က့ၤလၢ လီၤဘၣ်က့ၤလၢယကလဲၤလီၤ ယဘၣ်တဲက့ၤလီၤနီၤ အဝဲ တၢ်ဂ့ၢ်တၢ်ကျိၤဝဲဒ်န့ၣ် အကဲဝဲဒၣ်လၢ ပသံကွၢ်အီၤလၢ တၢ်ဂ့ၢ်တခါလၢအမ့ၢ်ဝဲဒၣ် ASEAN မ့ၢ်နီၤ, အတသ့ၣ်ညါ ASEAN ဒီးကမၣ်လံ အဝဲ ကလဲၤထီၣ်လၢဟံၣ်ဝါပူၤကမၤတၢ်ဒီး တသ့ၣ်ညါ ASEAN ဘျီ ဘၣ်သ့ၣ်သ့ၣ်ပှၤတနီၤကတဲ ASEAN ဒီးလိၣ်သ့ၣ်ညါ မ့ၢ်ယၤတဘၣ်ဃူအမဲရကၤ တဘၣ်ဃူဘၣ်ဃးအမဲရကၤ တဘၣ်သ့ၣ်ညါဝဲယၤ ASEAN ကဲဝဲဒၣ်အမဲရကၤ allies ဒီး ကဲဝဲဒၣ်အမဲရကၤသိၣ်မှံဒီးနီၤ. အဃိန့ၣ်ဒီး ကလဲၤထီၣ်လၢဟံၣ်ဝါမ့ၢ်ဂ့ၤ ကမၤတၢ်မ့ၢ်ဂ့ၤဒီး တၢ် homework အဃိန့ၣ် ပှၤတဲအီၤလၢနဘၣ်က့ၤမၤဝဲဒၣ် homework အါထီၣ်ဖးဒိၣ်ညါ လၢနကမၤမူဒါဖီခိၣ် ဘၣ်မနုၤဃိလဲၣ် အဝဲအီၤဒုး Donald Trump pick အီၤ Donald Trump ဃုထၢထီၣ်အီၤလၢအကကဲဝဲဒၣ် defense secretary နီၤ. Defense secretary န့ၣ် ဘၣ်ဃးလၢထံကီၢ်တၢ်ဒီသဒၢ ဘၣ်ဃးလၢ security နီၤ. အဃိသတးန့ၣ်ဒီး တၢ်ဝဲအံၤမ့ၢ်တသ့ၣ်ညါလီၤဆူမဲာ်ညါကမၤဒ်လဲၣ်. ဒီးဖဲပှၤသံကွၢ်မုၢ်ကအဝဲတဲဝဲဒၣ်လၢ I can't tell you နီၤ, တၢ်တဲနၤတသ့ဘၣ်, တဲတသ့ဘၣ်ဒ်လဲၣ်, ပှၤသံကွၢ်နၤနကဘၣ်တဲဝဲသ့နီၤ. အနီၢ်ကီၢ်တမ့ၢ်လၢအတဲတသ့ဘၣ်တမ့ၢ်ဘၣ်, အတသ့ၣ်ညါဝဲဘၣ်လိာ်ပံဘၣ်ဒ်လီၤနီၤ. ပှၤသံကွၢ်လၢခီပညီ အဝဲဒၣ်နသ့ၣ်ညါ ASEAN country ဒီး အဝဲဒၣ် တဲလီၤတဘ့ၣ်လီၤလၢနသ့ၣ်ညါန့ၣ်မ့ၢ်နီၤ, ASEAN country န့ၣ် အိၣ်ပှဲၤဘ့ၣ်လဲၣ်. ပှၤလၢအဒိကနၣ်တၢ်ဖဲဖဲန့ၣ် ယဆိကမိၣ်သးလၢအါတက့ၢ်ပကသ့ၣ်ညါ ASEAN လီၤနီၤ. ပဝဲဒၣ်လၢပကဲပှၤအ့ရှၢဖိဒီး ပကသ့ၣ်ညါဘၣ်ဃးလၢ ASEAN လီၤ. မ့ၢ်တသ့ၣ်ညါဘၣ်ဒီး ပကတဲအသးလၢခဲကအုနီၤ. ASEAN န့ၣ် အိၣ်အဘ့ၣ် 10 နီၤ. ဘျီဒုဒီး ပှၤတဲလၢ ပှၤသံကွၢ်လၢနတဲစၢ်ကွၢ်လၢတဘ့ၣ်လီၤမ့ၢ်နီၤ. အဝဲကိးထီၣ်ဝဲဒၣ် South Korea, Japan, Australia အတၢ်လဲၤတကျးဒၣ်လံဘျီ အတဘၣ်နီတထံၣ်ဘၣ်မ့ၢ်နီၤ. အတၢ်တဘၣ်နီတထံၣ်ဘၣ်အဃိသတးန့ၣ်ဒီး အဝဲဒၣ် တၢ်တဂၤအံၤမၤတၢ်လၢ အကဲဝဲ အမၤတၢ်လၢဘျီၣ်ဒိၣ်ပူၤမ့ၢ်နီၤ. တၢ်တဂၤအံၤကဲဝဲဒၣ် မ့ၢ်သးပ့ၤနီၣ်မံၤယဲ တၢ်ပိာ်မုၣ်ဂၤ တၢ်မုၢ်ပှၢ်တဂၤအံၤန့ၣ် အဝဲန့ၣ်န့ၣ် သံကွၢ်အီၤလၢ နကိးတၢ်တခါန့ၣ် တအိၣ်ဝဲဒၣ်လၢ ASEAN အကျါနီတဘ့ၣ်ဘၣ်. နာ်က့န့ၣ် at least မ့ၢ်အတၢ်တဲ အစှၤကတၢၢ်န့ၣ် နကိးဝဲဒၣ်ထံကီၢ်တကျးန့ၣ်ဟီန့ၣ် ကဲဝဲဒၣ်မ့ၢ် America allies အကဲဝဲဒၣ်အမဲရကၤသိၣ်မှံၤလီၤ. နာ်က့န့ၣ် အဝဲလဲၤဝဲဒၣ်လၢ Indo-Pacific တခီပၤဒီးလံမ့ၢ်နီၤ. အတၢ်တတမ့ၢ်လၢ ASEAN ဘၣ်. အဃိသတးန့ၣ်ဒီး တမူတကိးတၢ်တခါန့ၣ် ပမ့ၢ်ဘၣ်မၤ homework ဒီး အဝဲဒၣ် မ့ၢ်တသ့ၣ်ညါဘၣ်န့ၣ် မ့ၢ်ဘၣ်မၤ homework ဒီး ဘၣ်မၤတပျၢ်က့ၤ, ဘၣ်မၤတပျၢ်က့ၤ. မ့မ့ၢ်လၢပှၤလၢအမ့ၢ်ကနၣ်ယတၢ်ကစီၣ်ဒီး follow ယတၢ်ကစီၣ်မးမးဒီး တလိၣ်ဘၣ်သုမၤ homework ဘၣ်, သုမ့ၢ်ကနၣ်ဖဲဖဲဒီး သုမ့ၢ်ကနၣ်တ့ၢ်လၢအပူၤကွံာ်မ့ၢ်ဂ့ၤဒီး သုကနၣ်ဖဲဒီး သုတယာ်ကဘၣ်လီၤမ့ၢ်နီၤ, တလိၣ်ဘၣ်လၢက့ၤမၤ homework က့ၤမၤ research လၢကစၢ်ဘၣ်. အဃိသတးဒီး ASEAN ဘျီတဘျီတခီၣ်န့ၣ် ပဝဲဒၣ်န့ၣ် ပတၢ်ဂံၢ်စၢ်အိၣ်ဒီဒူၣ်ဒီထၢ တဘျီတခီၣ်ဒ်သိးယတဲန့ၣ် ပအိၣ်လၢပဟံၣ်ပူၤန့ၣ် တၢ်မၤသးလၢပဟံၣ်ပူၤမနုၤလဲၣ် ပတသ့ၣ်ညါဘၣ်. ဘျီဒီးပအိၣ်ထဲပဟံၣ်ပူၤလီၤ လၢပတစိတ်ဝင်စား ပတစိတ်ဝင်စားဝဲဒၣ်ပ neighbor ပတစိတ်ဝင်စားဝဲဒၣ်တၢ်အချၢဘၣ်ဘျီဒုန့ၣ် အဝဲဒၣ် ကဲထီၣ်သးလၢပှၤတၢ်ချၢမၤမနုၤလဲၣ် ပတသ့ၣ်ညါစ့ၢ်ကီးဘၣ်. ဒီးလၢပဟံၣ်ပူၤနာ်က့န့ၣ် တၢ်မနုၤမၤသးစ့ၢ်လဲၣ် ပတသ့ၣ်ညါစ့ၢ်ကီးဘၣ် အအိၣ်ဝဲဒၣ်လၢပကျါတနီၤနီၤမ့ၢ်နီၤ, တမ့ၢ်လၢပှၤကိးဂၤဒဲးဘၣ် လၢပှၤတနီၤနီၤလီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဒိတၢ်တဲာ်တခါလၢ အဝဲဒၣ်ပကတဲဒ်လဲၣ်. အဃိသတးန့ၣ်ဒီး ပကတဲလဲၣ် ဘၣ်တၢ်ဝ့ၤဖးအီၤဝဲဒၣ်လၢပှၤဒီဒူၣ်ဒီထၢ လၢ Trump pick ဝဲဒၣ် defense secretary တဂၤအံၤ လၢကမၤတၢ်ဆူမဲာ်ညါန့ၣ် ကမၤဒ်လဲၣ်. ဘျီဒုဒီး တၢ်သံကွၢ်အီၤဒီဒူၣ်ဒီထၢနီၤ, ဘျီဒီးတၢ်က့ၤဃုသမံသမိးက့ၤဝဲဒၣ် အဂ့ၢ်အကျိၤဒီးအ background သ့ၣ်တဖၣ်န့ၣ် ဟီဒုဒီး တမ့ၢ်လၢအဂ့ၤစ့ၢ်ကီးဘၣ်. အတမုာ်ဘၣ်မ့ၢ်နီၤ, အိၣ်ဝဲဒၣ်ဒီး ပူၤကွံာ်န့ၣ် တဲဝဲဒၣ်တၢ်မၤဆူၣ်ပိာ်မုၣ်အိၣ်က့ၤ, တၢ်ဟးမၤဒၢပိာ်မုၣ်ဒီးအိၣ်က့ၤ, ဘျီဒီးဘၣ်ဃးလၢကျိၣ်စ့တၢ်ဂ့ၢ်ကီ ဘျီဒီးအီသံး အဝဲဒၣ် ပှၤလၢ addict ဝဲဒၣ် alcohol ယဲန့ၣ်မ့ၢ်နီၤ, မနုၤမတၤ. အဃိသတးဒီး နီၢ်ကီၢ်တၢ်တကျါန့ၣ် ဟီဒုးအကဲဝဲဒၣ် personal တၢ်ဂ့ၢ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်မ့ၢ်နီၤ, အဝဲဒၣ်ပှၤက nominate ဝဲဒၣ် ခိၣ်နၢ်တဂၤဂၤလၢကလဲၤထီၣ်ဝဲဒၣ်လၢ မၤတၢ်လၢပဒိၣ်အသီတဖုန့ၣ်ဒီး တၢ်ကဘၣ်သမံသမိးအီၤလီၤတံၢ်လီၤဆဲး, အဝဲဒၣ်ကဘၣ် clear စ့ၢ်ကီးမ့ၢ်နီၤ, ကဘၣ်ကဆှဲကဆှီစ့ၢ်ကီးလၢတၢ်ဖံးတၢ်မၤအပူၤမနုၤမတၤ ဘၣ်မနုၤအဃိလဲၣ်, နကမၤမူဒါလၢထံကီၢ်ဒီတဘ့ၣ်ညါ, ဒီးမၤတကးဘၣ်ဒီးလၢအမဲရကၤတဘ့ၣ် မၤတကးဘၣ်ဒီးအမဲရကၤဟီဒီးအိၣ်ဒီးအသိၣ်မှံၤလၢဟီၣ်ခိၣ်ချၢဒီတဖျၢၣ်ညါ, အဃိဒီးလၢတၢ်သံကွၢ်စှၤကတၢၢ်လၢဘၣ်ဃးလၢအဝဲတသ့ၣ်ညါဝဲဒၣ် ASEAN တခါဘၣ်န့ၣ် ဘၣ်ဒိဖးဆါလံနီၤ. အဃိဒီး ပှၤလၢအိၣ်လၢ ASEAN တရၢန့ၣ်ဒုး ကမၤဒ်လဲၣ်. အဃိန့ၣ်ဒီး တၢ်ကစီၣ်တဲစ့ၢ်ကီးဝဲဒၣ်လၢ အဝဲတၢ်ကစီၣ်တဲစ့ၢ်ကီးဝဲဒၣ်လၢ အဝဲတသ့ၣ်ညါဝဲဒၣ် ASEAN ဘၣ်က့အဖီခိၣ်န့ၣ် ဆူမဲာ်ညါကမၤဒ်လဲၣ်. ပှၤဝဲအံၤမ့ၢ်ကြၢးလၢကဲထီၣ်စ့ၢ်ကီးဝဲဒၣ် အမဲရကၤ defense secretary အံၤဧါ, တကဲထီၣ်ဘၣ်ဧါနီၤ. တၢ်သံကွၢ်အိၣ်ထီၣ်ဝဲဒၣ်က့က့န့ၣ် ဘၣ်မနုၤအဃိလဲၣ်. ဒီးတၢ်လၢ ASEAN န့ၣ် မ့ၢ်ဝဲဒၣ်ထံကီၢ်အဘ့ၣ် 10 လၢအဝဲကဲဝဲဒၣ် အမဲရကၤအသိၣ်မှံၤနီၤ, အမဲရကၤအသိၣ်မှံၤ, ဒီးပတဲတ့ၢ်မးလၢအဘူးကတၢၢ် တရူးဝဲလဲၣ် sorry တရူးတပၣ်ဘၣ်, အဘူးကတၢၢ်ကၠီၣ်တဲၣ်န့ၣ် ကဲဝဲဒၣ်ကီၢ်တဘ့ၣ်လၢ ကိးမုၢ်နံၤကိးမုၢ်နံၤန့ၣ် အဝဲဒၣ်အမဲရကၤန့ၣ် လဲၤမၤဝဲဒၣ် exercise တၢ်ဒုးလၢ အဝဲဒၣ်ကီၢ်ကၠီၣ်တဲၣ်လၢအကိးဝဲဒၣ် Cobra Gold နီၤ. ပှၤတနီၤနီၤတကသ့ၣ်ညါဝဲဒၣ်လီၤ ဘၣ်မနုၤဃိလၢအပူၤကွံာ်န့ၣ် ယတဲတဘျီ ယတတဲအါဘျီဘၣ် ဘၣ်မနုၤဃိလဲၣ် ဖဲလၢအဝဲသ့ၣ်မၤဝဲဒၣ် exercise တၢ်ဒုးဒုးလၢဆၢကတီၢ်န့ၣ် တနံၣ်တဘျီပိာ်မၤလီၤ မၤဝဲထီၣ်ဘးလၢနံၣ် 10 ဘျဲၣ်လံ. လၢပတဲဝဲဒၣ်လၢကၠီၣ်တဲၣ်ဒီး sorry ကၠီၣ်တဲၣ်ဒီးအမဲရကၤ တၢ်ဒီသူၣ်ဒီမှံၤ တၢ်ဖီၣ်လီၤစု တၢ်အၢၣ်လီၤအီလီၤသ့ၣ်တဖၣ်န့ၣ်လၢ တၢ်မၤသကိးန့ၣ်မ့ၢ်နီၤ န့ၣ်တခါ ဘၣ်ဒီး အိၣ်ဒံးလၢထံကီၢ်အဂၤဒံး ဒ်သိးလၢ တၢ်ဒိၣ်ကတၢၢ်န့ၣ် တၢ်ဒိၣ်ကတၢၢ်န့ၣ် Singapore နီၤ Singapore န့ၣ် အိၣ်ဝဲဒၣ်လၢ top လီၤ. ဘၣ်မနုၤဃိလဲၣ် အဝဲထံကီၢ်သ့ၣ်တဖၣ်န့ၣ်န့ၣ်လၢ အဝဲဒၣ် အကိးလီၤအသးလၢ ASEAN နာ်က့ မ့မ့ၢ်လၢပယီၤကီၢ်တဘ့ၣ်န့ၣ် ဟီဒုး ပှၤပဲဝဲဖးယံာ်လံနီၤ အမံၤဟီဒုးအိၣ်လၢ ASEAN အကျါဒံး နာ်က့တၢ်နီၢ်ကီၢ်တၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ် ပှၤပဲဝဲဖးယံာ်လံ ပှၤနၢ်ဃုာ်အီၤလၢၤဘၣ် ဘၣ်မနုၤဃိလဲၣ် အဝဲတကနၣ်တၢ်သိၣ်တၢ်သီဘၣ်မ့ၢ်နီၤ. ဒီးအဃိသတးန့ၣ်ဒီး လၢအဝဲမ့ၢ်လဲၤဘၣ်ဖုးအသးဒ်အံၤတပှၢ်ကတၢၢ် တသ့ၣ်ညါ ASEAN ဘၣ်, တသ့ၣ်ညါဝဲနီတဘျီဘၣ်, ဃီဧါ မ့ၢ်အသ့ၣ်ညါဝဲအသးပ့ၤနီၣ်အသးဃီဧါ, ဒီးလၢတၢ်သံကွၢ်, အန့ၣ်တၢ်သံကွၢ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လၢပှၤတသံကွၢ်ယီၤတဘၣ်. နာ်က့န့ၣ် အစှၤကတၢၢ်န့ၣ် အသ့ၣ်ညါဝဲဒၣ်ဘၣ်ဃးလၢ AUKUS, တၢ်လၢ AUKUS န့ၣ် အကဲဝဲဒၣ် Australia, အဲကလံးဒီး အမဲရကၤ အဝဲသ့ၣ်မၤဝဲဒၣ် project တခါလၢကတ့ထီၣ်ဝဲဒၣ် submarine ကတ့ထီၣ်ဝဲဒၣ် submarine တၢ်ဟူးတၢ်ဂဲၤန့ၣ် တၢ်ပညိၣ်န့ၣ်လၢကထီဒါဝဲဒၣ်ဒုၣ်ဒါလၢ Indo-Pacific န့ၣ်တခီပၤမ့ၢ်နီၤ, အန့ၣ်တခါ, ဒီးလၢအဂုၤအဂၤန့ၣ် အိၣ်ဒီဒူၣ်ဒံး သနာ်က့န့ၣ် at least န့ၣ် အစှၤကတၢၢ်န့ၣ် Pete Hegseth န့ၣ် အသ့ၣ်ညါကီၢ်ကံ NATO ဒံးမ့ၢ်နီၤ, ကိးညါအသ့ၣ်ညါ NATO ဒံး အမ့ၢ်တသ့ၣ်ညါ NATO ဘၣ်ကမၣ် အဝဲန့ၣ်လဲၤဒီးဖးယံၤဒီး နာ်က့မ့မ့ၢ်လၢ NATO န့ၣ် အသ့ၣ်ညါဝဲ လၢ ASEAN ဒီးအတၢ်ကယံၤတပျးလၢအဂီၢ်ကဲ ဘၣ်သ့ၣ်အတစ့ၣ်ဝင်စားဝဲနီတဘျီဘၣ်, နီတဘျီဘျီနီတခီခီဘၣ်. အဃိသတးန့ၣ်ဒီး လၢပတဲန့ၢ်လိာ်သးကဲကဲဟီဒ်န့ၣ် တၢ်ကစီၣ်တဲဝဲဒၣ်လၢ ပှၤက့ၤဝ့ၤဖးဝဲဒၣ် လၢ ခီပညီ Trump pick ဝဲဒၣ် Hegseth န့ၣ် မ့ၢ်အကြၢးလၢကဘၣ်ကဲထီၣ်ဝဲဒၣ် Defense Secretary သပှၢ်ကတၢၢ်ဧါ, ဒီးလၢအဝဲလဲၤဒိးစဲးဝဲဒၣ်တၢ်သံကွၢ်ပှၤကညီနမံၤအတဘျီညါအံၤန့ၣ် မ့ၢ်အဖျိဧါတဖျိဧါန့ၣ် ဘၣ်အိၣ်ခိးကနၣ်ဒံးတထံၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်သံကွၢ်သံဒီးပှၤသံကွၢ်ဒီဒူၣ်ဒီထၢ, ခဲခဲန့ၣ် ပဒုးကနၣ်အသးန့ၣ် ဘၣ်ဃးလၢပှၤသံကွၢ် ASEAN တခါလီၤမ့ၢ်နီၤ, လၢအဝဲစံးဆၢတၢ်တဘၣ်ဘၣ်. အဃိန့ၣ်ဒီး စံးတၢ်န့ၣ်ဒီး စံးတၢ်န့ၣ်ဒီး တၢ်လၢပဘၣ်နၢ်ပၢၢ်အီၤညီညီန့ၣ် အဝဲဒၣ် နကလဲၤကဲထီၣ်ဝဲဒၣ် အမဲရကၤ Defense Secretary ညါဒုဒီး က့ၢ်စီ knowledge ဗဟုသုတ တၢ်ကူၣ်ဘၣ်ကူၣ်သ့ background တၢ်လဲၤခီဖျိဒီး ကဘၣ်အိၣ်ကဲသုးလၢထံရူၢ်ကီၢ်သဲးတစဲးတမှဲၤမ့ၢ်နီၤ, မ့ၢ်တအိၣ်အါဘၣ်နာ်က့န့ၣ် အတၢ်န့ၣ်န့ၣ် လံတပံလၢခဲဆီန့ၣ် မ့ၢ်အကြၢးဧါ. သနာ်က့န့ၣ် လၢဘျီၣ်ဒိၣ်ထးဘျီၣ်ဒိၣ်လာ်ခဲခဲအံၤဒုလၢ ပသ့ၣ်ညါဝဲဒၣ်န့ၣ်ဒီး လၢ Trump နၢၤဝဲဒၣ်တၢ်ဖးန့ၣ် နၢၤခဲလၢာ်ခဲဆ့ Democrat အခံဆ့ၣ်နီၤတဖျၢၣ်မးတအိၣ်လၢအဂီၢ်လၢၤဘၣ်လၢ Senate န့ၣ် Senate န့ၣ် တအိၣ်လၢၤဘၣ်. အိၣ်ဒၣ်ထဲအဝဲဒၣ် Republican လီၤမ့ၢ်နီၤ. အဃိသတးန့ၣ်ဒီး vote ဝ့ၢ် vote ဝီၤ သံကွၢ်ဝ့ၢ်သံကွၢ်ဝီၤနာ်က့န့ၣ် အကဖျိတၢ်တၢ်လီၤ. ဘၣ်မနုၤအဃိလဲၣ် တၢ်မဲသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢပမ့ၢ်တဲ Donald Trump အပှၤစုပူၤခဲလၢာ်ခဲဆ့လီၤ. Vote ဝ့ၢ် vote ဝီၤ သံကွၢ်ဝ့ၢ်သံကွၢ်ဝီၤနာ်က့ အကဖျိတၢ်တၢ်န့ၣ်လီၤ. ဒီး Trump နာ်က့န့ၣ် သးတခဲဘၣ်. ပှၤတဂၤအ background ကဲလဲၣ် ပှၤတဂၤကဲလဲၣ် တလိၣ်ဘၣ်နီၤ. တၢ်လၢအလိၣ်န့ၣ် တဲဝဲဒၣ် royalty above competitive မ့ၢ်နီၤ. Royalty above competitive န့ၣ် စံးဒၣ်န့ၣ် ပှၤလၢ royalty ပှၤလၢအ royal ဒီးအီၤမ့ၢ်နီၤ, ပှၤလၢအအဲၣ်အီၤ ပှၤလၢအမၤဘျုးဘၣ်အီၤ လၢအဖီခိၣ်သ့ၣ်တဖၣ်န့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအရ့ဒိၣ်လၢ Trump မ့ၢ်အဲၣ်ဒိး pick ဝဲဒၣ် မ့ၢ်အဲၣ်ဒိးဃုထၢထီၣ်ဒီး အဃုထၢဝဲဒၣ်ဝံၤန့ၣ်လီၤ. ဘၣ်မနုၤအဃိလဲၣ် ခဲခဲတၢ်စိတၢ်ကမီၤအိၣ်ဝဲဒၣ်လၢစုပူၤ, ဒီး Trump နာ်က့န့ၣ် အနီၢ်ကစၢ်ဒၣ်ဝဲ အဲၣ်ဒိးမၤဝဲဒၣ်ဒ်သိးလၢတၢ်ခဲလၢာ်ခဲဆ့ ပှၤကထံၣ်ဝဲဒၣ်လၢ ခဲခဲတၢ်စိတၢ်ကမီၤအိၣ်ဒီးယၤ, ဒီးတၢ်စိကမီၤအိၣ်ဒီးလၢယၤန့ၣ် ယကသူအီၤပှဲၤပှဲၤလီၤနီၤ, ယကသူအီၤလၢဆူၣ်ဆူၣ် ယကသူအီၤလၢပှဲၤပှဲၤန့ၣ်လီၤ. အဃိန့ၣ် ယဘၣ်သးပှၤမတဂၤလဲၣ်န့ၣ် ယဃုထၢပှၤတဂၤန့ၣ်လီၤ. အက့ၢ်အစီန့ၣ် ကဟဲဒၣ်ဝဲလၢလီၢ်ခံအတလိၣ်ဘၣ်. အဃိသတးန့ၣ်ဒီး အိၣ်က့ၤဒၣ်လၢ ပှၤဟီၣ်ခိၣ်ဖိမ့ၢ်ဂ့ၤ ပှၤအမဲရကၤဖိမ့ၢ်ဂ့ၤ သိၣ်မှံၤတရၢၣ်မ့ၢ်ဂ့ၤန့ၣ် ကဘၣ်ဆိကမိၣ်ဂ့ၤဝ့ၢ်တၢ်ခါအံၤကလဲၣ် မ့ၢ်ဆူမဲာ်ညါမၤကလဲၣ် ဒီးအမဲရကၤ အ defense secretary ဂၤအံၤ ကမၤတၢ်ဆူမဲာ်ညါကလဲၤလၢကီၢ်တဘ့ၣ်ဒီးတဘ့ၣ် ကဘၣ်ကတိၤသကိးတၢ် ကဘၣ် negotiate ကဘၣ်မၤတၢ်ဆူမဲာ်ညါ မဲာ်ညါ မဲာ်ညါ တသ့ၣ်ညါဝဲဒၣ်တၢ်အၢၣ်လီၤဝဲဒၣ်လၢသိၣ်မှံၤတဖုဒီးတဖု ကီၢ်တဘ့ၣ်ဒီးတဘ့ၣ်အတၢ်ဘၢၣ်စၢၤတၢ်နီတမံၤမံၤလီၤဒုဒီး လၢန့ၣ်တဒူၣ်န့ၣ် ASEAN န့ၣ် လိၤတလိၤန့ၣ် ASEAN တရၢန့ၣ်န့ၣ် ကလဲၤဃၣ်အမဲာ်သၣ်လၢတရူးဘၣ်ဖုးလီၤ. အဝဲန့ၣ်န့ၣ် ကလဲၤဃၣ်ဘၣ်ဖုးအမဲာ်သၣ်လၢတရူးလီၤ. ဘၣ်ဆၣ်သနာ်က့န့ၣ် တၢ်မၤသးကဲကဲ တမူတကိးသ့ၣ် တၢ်ဂဲၤဝဲဒၣ်ထံရူၢ်ကီၢ်သဲးန့ၣ် အဝဲဒၣ်မ့ၢ်တၢ်လၢအယိာ်မး ပနၢ်ပၢၢ်အီၤညီညီတသ့ဘၣ်. ဒီးပမ့ၢ်ဆိကမိၣ်လၢတၢ်ဆိကမိၣ်လၢအဖုၣ်န့ၣ် ဒီးတဘၣ်နီတမံၤ မ့ၢ်ဧါ, မိၣ်သးလဲၤကွၢ်တရူးလဲၤကွၢ်ယၤတဘၣ်နီတမံၤ ထီဘိန့ၣ် ပှၤလၢအသးအိၣ်ဝဲဒၣ်လၢ ပတဲလဲၣ် အဝဲဒၣ် MAGA မ့ၢ်နီၤ, အမဲရကၤမ့ၢ်အမဲရကၤတရၢန့ၣ် အမဲရကၤလီၤ. အဃိန့ၣ် အဝဲဒ်သိးပတဲန့ၣ် တစိတ်ဝင်စားဝဲဒၣ်ပှၤအချၢအသိၣ်မှံၤအမနုၤအမတၤ, ဘၣ်မနုၤဃိလဲၣ် Trump နာ်က့ဒီး အနီၢ်ကစၢ်ဒၣ်ဝဲဒ်သိးတၢ်ကစီၣ်ပာ်ဖျါဝဲဒၣ်အသိး တမ့ၢ်လၢအကလဲၤစိတ်ဝင်စားဘၣ်ဃးလၢ Asia တရၢန့ၣ် အါအါဘၣ်မ့ၢ်ဧါ. အဃိသတးန့ၣ်ဒီး လ့တရၢဒီးကမၤဒ်လဲၣ် ကဘၣ် လိၤတလိၤဒီးကလဲၤကွၢ်ကလဲၤမၤက့ၤအသရၣ်လၢတရူးသ့သ့န့ၣ်လီၤ. မ့ၢ်လဲၤမၤလၢတရူးန့ၣ်ယါ, အဝဲန့ၣ်လၢ ASEAN လၢမုၢ်ထီၣ်တခီပၤန့ၣ်န့ၣ် တရူးပၢဝဲဒၣ်လဲၤကၠီဒု တရူးအဂံၢ်ဆူၣ်ထီၣ်ဝဲဒၣ်ဖးဒိၣ်ညါ, တရူးဂံၢ်ဆူၣ်ဝဲဒၣ်ဖးဒိၣ်ညါန့ၣ်လီၤ. အဝဲန့ၣ်န့ၣ်လၢ တၢ်သံကွၢ်သံဒိးအိၣ်ဝဲဒၣ်အါမး မ့ၢ်ကမၤကဲလဲၣ်. သနာ်က့န့ၣ် ပဘၣ်ကွၢ်ဝဲဒၣ်တထံၣ်ဒံးလၢအဝဲဒၣ်အံၤဒီး ကဲထီၣ်ဧါတကဲထီၣ်ဧါကဖျိတဖျိနီၤ. သနာ်က့န့ၣ်နီၤ ဒ်သိးပတဲန့ၣ် လၢ Republican တခီပၤနာ်က့န့ၣ်နီၤ ကွၢ်ဝဲဒၣ်လၢ အဝဲဒၣ် Pete Hegseth တဂၤအံၤ အတၢ်အကံၢ်အစီဖီခိၣ်န့ၣ်နီၤ သးဒ့ဒီစ့ၢ်ကီးဝဲဒၣ်န့ၣ်လီၤ. ဒ်သိးပတဲန့ၣ်နီၤ အဝဲဒၣ် လၢဘျီၣ်ဒိၣ်ထးဘျီၣ်ဒိၣ်လၢအလၢ Senate အပူၤန့ၣ် ပှၤမ့ၢ်ဃုထၢထီၣ်အီၤ ပှၤမ့ၢ် choose အဝဲအီၤလၢ ပှၤမ့ၢ် vote အီၤကိးဂၤဒဲးလၢအဝဲကဲဝဲဒၣ်သ့လီၤဒီး အဝဲကဲဘၣ်ဝဲဒၣ်လီၤ. အကံၢ်စီတလိၣ်ဘၣ် ကဟဲတၢ်ဝဲလၢလီၢ်ခံ အဝဲတဘၣ်တၢ်နီတမံၤဘၣ်မ့ၢ်နီၤ ဒ်သိးလၢအဝဲဒၣ် Trump တိာ်ပာ်ဝဲဒၣ်အသိးလၢအဝဲကဘၣ်ကဲန့ၣ် ကဘၣ်ကဲလီၤ အကံၢ်အစီန့ၣ် အိၣ်ဒၣ်ဝဲ ဖဲအံၤလၢတၢ်လီၢ်ခံမ့ၢ်နီၤ အဖီခိၣ်ဒ်န့ၣ်အသိးဒီးအဝဲ မဲမ့ၢ်နၢၤဒီးကနၢကီးဘ့ၣ်ဒဲးလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်ထဲလၢ Republican တခီပၤမ့ၢ်ယိးဝဲဒၣ်ထဲသၢဂၤန့ၣ် ပှၤဃုထၢ ပှၤဘၣ်သးလၢအဝဲကကဲထီၣ်ဝဲဒၣ် defense secretary န့ၣ် မ့ၢ်ယိးဝဲဒၣ်ထဲသၢမးန့ၣ် အဝဲကဲတသ့စ့ၢ်ကီးဘၣ်. သနာ်က့န့ၣ်ဒီး ပဘၣ်အိၣ်ခိးကွၢ်ဒ်သိးပတဲန့ၣ်မ့ၢ်နီၤ ဒ်လဲၣ်ဒ်လဲၣ်န့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်လၢ အဝဲဒၣ် Trump အစုပူၤလီၤ. Trump တဲဝဲဒၣ်လၢယဘၣ်သးပှဲၤဝဲ ယကဃုထၢပှၤဝဲအံၤလီၤ. ဒီးအဝဲမ့ၢ်တကျၢၤဘၣ် ဒုးမၤတပျၢ်မ့ၢ်တကျၢၤဘၣ်ဒီး ဃုလၢအသီတဂၤသ့လီၤ. ပမ့ၢ်တဖျိဘၣ်ဒီး ဃုထီၣ်ဒီးလၢအသီတဂၤသ့လီၤ. သ့လီၤသ့လီၤက့န့ၣ်မ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လိာ်သးလၢ တၢ်သံကွၢ်သံဒိးဝဲဒၣ် Pete Hegseth တၢ်သံကွၢ်လၢပှၤ nominee အီၤလၢကဘၣ်လဲၤထီၣ်ဝဲဒၣ်ဆူ အမူအဒါစုပူၤလၢ တၢ်ဟ့ၣ်အီၤဒ်သိးအမ့ၢ်ဝဲဒၣ် defense secretary တဂၤအသိးန့ၣ်လီၤ. ဒီးခဲခဲအံၤန့ၣ် အဝဲဒၣ် ပကလဲၤ ဘၣ်မနုၤဃိလဲၣ် အမဲရကၤတၢ်ဖံးတၢ်မၤဒိၣ်ရၣ် အမဲရကၤတၢ်ဖံးတၢ်မၤအိၣ်ဒီဒူၣ် လၢသိၣ်မှံကီၢ်တဘ့ၣ်တဘ့ၣ် တၢ်ကရၢကရိတဖုဖု မၤလံအိၣ်တ့ထီၣ်လၢအသီတဖု မၤဒီးတ့ တၢ်ဖံးတၢ်မၤတရၢန့ၣ် နဆိကမိၣ်မးတဘၣ်ဘၣ် တမူတကိး ဒ်သိးနၤနၤပှၤပှၤပဆိကမိၣ်တတုၤဘၣ်မ့ၢ်နီၤ အိၣ်ဒီဒူၣ်ဒီထၢလီၤ. အဃိန့ၣ် နကကဲထီၣ်ကီၢ်ခိၣ်ဂၤတဘီၣ်ဘၣ် ဒီးနကကဲထီၣ်ဝဲဒၣ် secretary, defense secretary မ့ၢ်ဂ့ၤ minister မ့ၢ်ဂ့ၤ အဝဲဒၣ်မ့ၢ်ဝဲ minister မ့ၢ်ဂ့ၤ foreign minister မ့ၢ်ဂ့ၤ မူဒါဒိၣ်လဲၣ်လဲၣ်လီၤ ပှၤတရၢန့ၣ် အဃိသတးဒီး တၢ်ဝဲအံၤဒုးမ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးခဲခဲအံၤ ပက ဒုးသ့ၣ်နီၣ်လီၤက့ၤသးတစဲးဖိ ဘၣ်ဃးဝဲဒၣ်လၢ ICM မ့ၢ်နီၤ ပှၤတနီၤဒီးသ့ၣ်ညါလံ ပှၤတနီၤဒီးဒုး ဘၣ်သ့ၣ်သ့ၣ်ကသးပ့ၤနီၣ်ဘၣ်သးအဃိဒီး ပကဒုးသ့ၣ်နီၣ်လီၤသးအသီတဘျီဖဲဖဲအံၤ တၢ်ဂီၤဘ့ၣ်ဒီးဖျါဆံးဆံးဖိကလီၤ မၤတိၢ်ထီၣ်စဲးဖိ အဃိန့ၣ်ဒီး ပှၤလၢအဖးကီးလီၤဝါဘၣ်ကျါန့ၣ်ဒီး ကစၢ်ဖးအီၤသ့လီၤနီၤ. ICM ကီၢ်န့ၣ် အိၣ်ဝဲဒၣ် ICM န့ၣ် မ့ၢ်တၢ်အိၣ်လၢ Asia လၢမုၢ်ထီၣ်လဲၤလီၤမ့ၢ်နီၤ အဝဲကီၢ်တပၣ်အံၤန့ၣ် ကီၢ်အိၣ်ဝဲဒၣ်ဘ့ၣ်တဆံ Brunei, Thailand, Myanmar, Laos နီၤ Indonesia, Malaysia, Philippines, Cambodia, Singapore Vietnam န့ၣ်လီၤ. ဘ့ၣ်တဆံဝဲအံၤန့ၣ် ဘၣ်တၢ်ဒုးအိၣ်ထီၣ်လၢ 1967 လါ August 8 သီ လၢ Bangkok ကၠီၣ်တဲၣ်ဝ့ၢ်ခိၣ်ဘီကီးန့ၣ်လီၤ. ဒီးဖးယံာ်လံ ဒ်သိးပတဲန့ၣ်နီၤ ကဲသိၣ်မှံဒီးအမဲရကၤန့ၣ်ဖးယံာ်လံ သနာ်က့ဒီး မ့ၢ်ပဒိၣ်ထီၣ်အသီတဖုအံၤခီဒီး မ့ၢ်ကဲလၢာ်တကဲလီၤဒီး ပဘၣ်အိၣ်ခိးကနၣ်တၢ်လၢအကမၤသးဒီးဆူမဲာ်ညါန့ၣ်လီၤ. ဒီးပတဲတဲဝဲဒၣ် အဝဲဒၣ် ICM လၢကီၢ်သ့ၣ်တဖၣ်အံၤနီၤ တမူတကိး Myanmar ဒုဒီး Myanmar ဘ့ၣ်လဲၤဖဲလဲၣ် အအိၣ်လံ Myanmar တဘ့ၣ်ဒုးအိၣ်ဒံး ဘၣ်ဆၣ်သနာ်က့ ပှၤဖဲၣ်ဒုးပှၤဖဲၣ်က့ၤဝဲလံ အမဲရကၤတကနၣ်ဃုာ်အီၤလၢၤဘၣ်. ပတဲတဲမဟါကအုလၢအဝဲသ့ၣ်နီၣ်ထီၣ် ပတဲတဲမဟါကအုလၢ Donald Trump လီၢ်ကီဝဲဒၣ် Greenland လီၢ်ကီ Canada အမနုၤအမတၤ ပှၤတနီၤနီၤ အဝဲဟဲ comment လီၤဝဲဒၣ်လဲၤလူၤတဲဝဲဒၣ် Donald Trump တၢ်လီၢ်ကီကီၢ်ပယီၤဘ့ၣ်ဘၣ်လဲၣ်ဒီး တဲနၤကီၢ်ပယီၤဘ့ၣ်ပှၤပဲက့ၤအီၤဖးယံာ်လံဒီး ဂ့ၤမးလၢ Donald Trump လံတရၢအံၤမိၣ်သးဟဲကဲသးဒီးလၢအမဲရကၤလဲၤလူၤနီၤ ဒ်သိးလၢ ယိၤတရၢဒီး Myanmar တရၢန့ၣ်ဒီး Donald Trump တလီၢ်ကီဒီးဘၣ် အဝဲသ့ၣ်ဒုးအဲၣ်ဒိးလၢ Donald Trump လဲၤဟံးကဒီး တၢ်ဘျုးတၢ်ဖှိၣ်တအိၣ်ဘၣ်ဒီး Donald Trump တမၤနၤဘၣ်မ့ၢ်နီၤ အဝဲန့ၣ်န့ၣ် ဒီးခဲကဲပတဲဝဲဒၣ်ဖဲမုၢ်ကအု Pete Hegseth အဝဲစံးဆၢဝဲဒၣ်ဘၣ်ဃးလၢ Indo ဒီး Pacific ဘၣ်ဃးလၢ AUKUS တခါန့ၣ်န့ၣ် ဒုးနဲၣ်ဒီးတၢ်ဂီၤသီတဘ့ၣ်ဒီးနီၤ တဘျီတခီၣ်အဝဲဒၣ်ပက confuse ဝဲဒၣ်လၢပတဲ Asia Asia မ့ၢ်တဲလၢ Asia န့ၣ် Asia ဒီတပၣ် ဘၣ်ဆၣ်န့ၣ် ပမ့ၢ်တဲလၢ ICM ဒီး ICM တၢ်ကရၢကရိလၢဒုးအိၣ်ထီၣ်ဝဲဒၣ်လၢထံကီၢ်အဘ့ၣ်တဆံနီၤ အဝဲဒၣ် ICM nation န့ၣ် အိၣ်ဝဲဒၣ်တၢ်ဘ့ၣ်တဆံအံၤ ဒီးလၢအဝဲ လၢ Indo ဒီး Pacific န့ၣ်ဒီး အဝဲဒၣ်တဘျီတခီၣ်န့ၣ် ပက confuse စ့ၢ်ကီးနီၤ အဝဲယတဟဲတဲဘၣ်လီၤတံၢ်လီၤဆဲးနီတဘျီဘၣ် တၢ်လၢ Indo န့ၣ် Indo လီၤနီၤ အဝဲဒၣ် Indo န့ၣ် ထံကီၢ်တရၢအံၤ အိၣ်ဝဲဒၣ်ဖဲဖဲအံၤနီၤ India Ocean တၢ်တရၢအံၤ အိၣ်ဝဲဒၣ်ဖဲဖဲန့ၣ် ပကိးဝဲဒၣ်လၢ Indo အဝဲယီသးဒီး အဝဲဒၣ် Pacific Ocean လၢအကီၢ်လၢအမ့ၢ်ဝဲဒၣ် Australia ပမ့ၢ်ကွၢ်န့ၣ် တၢ်တပၣ်အံၤသ့ၣ်နီၤ လၢအဝဲ ကဝီၤပျးပှၤတၢ်တကဝီၤအံၤ အဘျးဃုာ်လီၤအသးဒီးကီၢ်မနုၤကီၢ်မတၤပီၣ်လဲၣ်ဖဲလဲၣ်တခါအံၤန့ၣ် ပကိးဝဲဒၣ်လၢ Indo-Pacific န့ၣ်လီၤ. အဃိန့ၣ်ဒီး ကစးထီၣ်သးလၢ India, China နီၤ အဝဲအံၤ Japan, တၢ်တဘ့ၣ်ဝဲဒၣ်ကဲ Pacific Ocean မ့ၢ်နီၤ Philippines တၢ်တရၢကွၢ်လၢကီၢ်အိၣ်ဝဲဒၣ်ဖဲတၢ်ကိးပူၤ တၢ်တကဝီၤအံၤအကိးပူၤသ့ၣ်တဖၣ်န့ၣ် ဖဲကီၢ်တရၢဒီးကအိၣ်ဝဲဒၣ် ASEAN country ကအိၣ်ဝဲတၢ်တဖၣ်အံၤ မ့ၢ်ယၤဘျီဒီးဖဲအိၣ်ဝဲဒၣ်ဒီး ကအိၣ်ဒံးဒီး South Korea ဖဲပၣ်ဒီဒိၣ်ထၢလီၤမ့ၢ်နီၤ အဃိသ့ၣ်ဒီး Australia ဒီးဖဲအံၤတၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် Indo ပာ်ဖှိၣ်သးဒီး Pacific န့ၣ် ကဲထီၣ်ဝဲဒၣ် Indo-Pacific န့ၣ်လီၤ. တဘျီလၢ်လၢ်လၢပမ့ၢ်တဲဝဲဒၣ်တၢ်ကစီၣ် ဒီးယကတဲဝဲဒၣ် Indo-Pacific, Indo-Pacific န့ၣ် မ့ၢ် Indo-Pacific အအိၣ်လိၤဖဲလဲၣ်တပၤလဲၣ် တယာ်တဘၣ်ဘၣ် သ့ၣ်ညါဘၣ် ပမ့ၢ်တဲလၢ ASEAN န့ၣ် ပှၤတနီၤသ့ၣ်ညါလံဒွးဘၣ်လံ. အဃိဒီးအဝဲအံၤဒီး ပမ့ၢ်တဲလၢ Indo-Pacific ဒီးမ့ၢ် ASEAN တဒူၣ်န့ၣ် ဘၣ်ခဲလၢာ်ခဲဆ့လၢကွၢ်လၢထံကီၢ်ဒီးပီၣ်လဲၣ်ပီၣ်တြီၤအိၣ်ဝဲတၢ်ကဝီၤကျိၤတခါအံၤအပူၤန့ၣ် ပကိးဝဲဒၣ်လၢ Indo-Pacific အဃိသတးန့ၣ်ဒီး ဘၣ်မနုၤဃိလၢ အမဲရကၤန့ၣ် care ဝဲဒၣ် care about Indo-Pacific လဲၣ်. အမဲရကၤန့ၣ် အဝဲဒၣ် ဘၣ်ထံၣ်ဝဲဒၣ်လၢ Indo-Pacific မ့ၢ်တၢ်လၢအရ့ဒိၣ်လဲၣ်. အသိၣ်မှံၤသ့ၣ်တဖၣ်န့ၣ် ရ့ဒိၣ်ထဲလဲၣ်. ယဆိကမိၣ်သးလၢပလိၣ်ဘၣ်တဲအါလၢၤဘၣ်နီၤ ပကွၢ်လီၤလၢဟီၣ်ခိၣ်ဂီၤတဘ့ၣ် ပတယာ်ဘၣ်လီၤ. တၢ်တကဝီၤအံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်လၢအမဲရကၤအဂီၢ်ထဲလဲၣ်န့ၣ် ကီၢ်တရၢအံၤအိၣ်လၢ တၢ်သ့ၣ်တဖၣ်န့ၣ် မ့မ့ၢ်ဝဲဒၣ်အမဲရကၤသိၣ်မှံၤန့ၣ် အမဲရကၤမ့ၢ် care န့ၣ် ကသၣ်ဝဲဒၣ်လၢအမဲရကၤအဂီၢ်န့ၣ်လီၤ. ဘၣ်မနုၤဃိလဲၣ် တၢ်လီၢ်တကဝီၤကျါအံၤန့ၣ် စံးဘှါယ့အကျိၤအကျဲ တၢ်လဲၤထီၣ်က့ၤလီၤ အိၣ်ဖဲခဲလၢာ်ခဲဆ့လီၤနီၤ တၢ်အီၣ်ကုာ်အီၣ်ပှဲၤ တၢ်မနုၤမတၤ အမဲရကၤန့ၢ်တၢ်ဘျုးတၢ်ဖှိၣ်လၢ Indo-Pacific န့ၣ် ကီၢ်မနုၤတရၢလီၤ. ကွၢ်လၢတၢ်တကဝီၤအပူၤန့ၣ်န့ၣ် တၢ်ဘျုးတၢ်ဖှိၣ်ဒိးန့ၢ်ဘၣ်ဝဲဒၣ်ဒီဒူၣ်ဒီထၢညါ. အဃိသတးန့ၣ်ဒီး တၢ်သံကွၢ်တဘျီတခီၣ်ပကတဲလၢ တလိၣ် care ဘၣ်မ့ၢ်နီၤ Indo-Pacific ဒီး တဘၣ်ဃးဒီးအမဲရကၤဒီးလိၣ် care မးဒီးလီၤ. ပမ့ၢ်ဆိကမိၣ်လၢ ပှၤဖိသၣ်တၢ်ဆိကမိၣ် ပှၤမုၢ်ဆ့ၣ်မုၢ်ဂီၤတၢ်ဆိကမိၣ်ဒီး အတလိၣ် care ဘၣ်အဃိန့ၣ်န့ၣ် Donald Trump တစ့ၣ်ဝဲစါဘၣ်န့ၣ် ဂ့ၤလံအတဘၣ်တၢ်နီတမံၤဘၣ်. အမဲရကၤမးအမဲရကၤလီၤ အမဲရကၤတဂၤလီၢ်လီၢ်လီၤ. အဃိန့ၣ် လၢအံၤန့ၣ် နမ့ၢ်တ care လၢၤဘၣ် တၢ်တရၢကလဲၤကွၢ်ဝဲဒၣ် ကလဲၤကွၢ်ထီၣ်ဝဲဒၣ် တရူးမဲာ်သၣ်လဲၤကၠီလီၤ တရူး တၢ်တရၢတရူးကပၢဝဲဒၣ်ခဲလၢာ် အိၣ်လၢတရူးပစုခဲလၢာ်န့ၣ် အမဲရကၤကလူၢ်စ့ၢ်ကီးဝဲဒၣ်တၢ်ဖးအါညါဖဲလၢ ဟီၣ်ကဝီၤဝဲအံၤလီၤ. ပမ့ၢ်ကွၢ်လၢဟီၣ်ခိၣ်ဂီၤဆံးဆံး ပမ့ၢ်ကွၢ်လၢတၢ်ဂီၤတဘ့ၣ်အပူၤဒီး အဖျါဝဲဒၣ်တပြဲးဖိလီၤ. ဘၣ်ဆၣ်သနာ်က့ တၢ်အီၣ်ကုာ်အီၣ်ပှဲၤလၢတၢ်လီၢ်ဟီၣ်ကဝီၤဝဲတဘ့ၣ်အပူၤန့ၣ် လၢအမဲရကၤဒိးန့ၢ်ဝဲဒၣ်တနံၣ်နံၣ်န့ၣ် က့တစှၤဘၣ်. အဃိသတးန့ၣ်ဒီး အဝဲဒၣ် secretary defense secretary လၢကထီၣ်ဝဲအံၤ တသ့ၣ်ညါ ASEAN ဘၣ်. သ့ၣ်ညါဝဲဒၣ်လၢ ဒီသိၣ်ဒီမှံၤဖဲဖဲအံၤလၢအမ့ၢ်ဝဲဒၣ် AUKUS သ့ၣ်ညါဝဲဒၣ် South Korea ဒီးအဝဲမတၤလဲၣ် မ့ၢ်က Japan, Australia လၢအဂုၤအဂၤတက့ၢ် သ့ၣ်ညါဝဲဒၣ်လၢ alliance ဒီသိၣ်ဒီမှံၤလီၤ. ဒီသိၣ်ဒီမှံၤလံ မ့ၢ်မၤသကိးတၢ်မနုၤလဲၣ်, တၢ်အၢၣ်လီၤအိၣ်ကလဲၣ်, ဘၣ်မၤကလဲၣ်. အဃိသတးန့ၣ် ပှၤတဲလၢနဘၣ်က့ၤမၤအါထီၣ် homework န့ၣ်လီၤ. ဒ်သိးပတဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး အဝဲ ဘျီဒိၣ်ထး ဘျီဒိၣ်လါစံန့ၣ် လၢဟံၣ်ဝါပူၤအတၢ်ခဲလၢာ်န့ၣ် အိၣ်ဝဲဒၣ်လၢ Trump အစုပူၤန့ၣ်လီၤ. အဃိသတးန့ၣ် န vote ဝဲ vote ဝဲ နသံကွၢ်ဖဲလဲၣ်သံကွၢ်န့ၣ်န့ၣ် Trump မ့ၢ်ဘၣ်အသးန့ၣ် အဝဲကကဲထီၣ်ဘၣ်တၢ်တၢ်လီၤ. ကၠိဟီဒုဒီး မ့ၢ်ဘၣ်ထီၣ်ဒီးထီၣ်က့ၤလၢလီၢ်ခံ မ့ၢ်ဘၣ်ဃုသ့ၣ်ညါဒီးဃုသ့ၣ်ညါ မၤခီခီဃုသ့ၣ်ညါခီခီ ဘၣ်မနုၤဃိလဲၣ် background လၢဟဲဝဲဒၣ်လၢ ကဲဘၣ်သုးဒီးတအိၣ်အိၣ် background လၢမၤထံရူၢ်ကီၢ်သဲး တအိၣ်အိၣ် နီတမံၤနီတခါဘၣ်မ့ၢ်နီၤ. အဝဲန့ၣ်တခါလၢပတဲဘၣ်လိာ်သးလၢဟါဝဲအံၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ်ဆူမဲာ်ညါ အမဲရကၤကပၢဟီၣ်ခိၣ် Donald Trump ကပၢဟီၣ်ခိၣ်ဒီးလၢတၢ်လွံၢ်နံၣ်အတီၢ်ပူၤန့ၣ် ပက keep update လိာ်သးမၤသးကလဲၣ်ကလဲၣ်န့ၣ်လီၤ. အဃိသတးန့ၣ်ဒီး ထီၣ်တဖုဖုဒီးတမျိုးမျိုး ထီၣ်တဖုဖုဒီးတမျိုးမျိုး အဝဲဒၣ်တၢ်ဂံၢ်ဆူၣ်အိၣ်တၢ်ဂံၢ်စၢ်အိၣ်န့ၣ်လီၤ. စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး ဆိကမိၣ်သးတဟါညါအံၤ ကတဲလီၤတၢ်ကစီၣ်တဘိးဖိလီၤ. ယဆိကမိၣ်သးလၢယတဟဲတဲနီၢ်စါတၢ်ကစီၣ်ဘၣ်. တၢ်ဒုးတၢ်ယၤဒုးအိၣ်တခါလီၢ်လီၢ်လီၤ. ဒီးတၢ်လၢအလီၤဆီတခါလၢပနၢ်ဟူဘၣ်န့ၣ်ဒုး သ့ၣ်နီၣ်ထီၣ်ခဲခဲအံၤ တၢ်လၢအလီၤဆီအိၣ်ဒံးတခါန့ၣ် လၢပနၢ်ဟူဝဲဒၣ်တနံၤညါအံၤလၢမ့ၢ်ဝဲဒၣ် South Korea အကီၢ်ခိၣ် Yoon Suk Yeol န့ၣ် တၢ်ဖီၣ်လံနီၤ. ဒ်သိးပတဲန့ၣ် အဝဲန့ၣ်တၢ်ကဖီၣ်ဒီးကီကီခဲခဲ သနာ်က့ဒီးလၢ15 သီအနံၤအံၤန့ၣ် တၢ်လဲၤဖီၣ်အီၤဝံၤလံ. ကလိၣ်လၢပှၤဖီၣ်ကန့ၢ်န့ၣ်မ့ၢ် ပလံာ်ဘၣ်လဲၤညါအဂၤ3000န့ၣ် အဝဲလၢ အလီၢ်အိၣ်လီၢ်ဆိးခီၣ်ထံးန့ၣ်မ့ၢ်နီၤ. ဒီးသနာ်က့ အကစၢ်န့ၣ် တဲဝဲဒၣ်သးဒိးဖီၣ်သးသးနီၤ. သးဒိးဖီၣ်သးသးန့ၣ် တမ့ၢ်လၢအဝဲဒၣ်သးတူၢ်လိာ်ဝဲဒၣ် သးတူၢ်လိာ်ဝဲဒၣ်လၢသးတၢ်ကမၣ်အိၣ်ဒီး ပှၤကဘၣ်ဖီၣ်သးလီၤတမ့ၢ်ဘၣ်. သးဒိးဖီၣ်သးသးန့ၣ် မ့ၢ်ဒၣ်လၢသးတအဲၣ်ဒိးဝဲဒၣ်လၢ တၢ်သွံၣ်တၢ်စီၤတၢ်တတၢထီၣ်တၢလီၤအိၣ်ထီၣ်ဝဲဒၣ်ဘၣ်အဃိသတးန့ၣ် အဝဲဒိးဖီၣ်အသးကစုဒုထီၣ်ဝဲဒၣ်လၢကါပူၤဒီးလဲၤဝဲဒၣ် သနာ်က့န့ၣ် ဘၣ်အိၣ်ခိးဝဲဒၣ်လၢစံၣ်ညီၣ်ကွီၢ်ကဆၢတဲာ်န့ၢ်အီၤတၢ်မူၤတၢ်ရၢ်ကဲလဲၣ်. ပှၤမ့ၢ်ဆၢတဲာ်န့ၢ်အီၤဘၣ်ဒီး24 နၣ်ရံၣ်အပူၤန့ၣ် အဝဲကထူၣ်ဖျဲးလီၤ. အဝဲတဲဝဲဒၣ်ကဲန့ၣ်မ့ၢ်နီၤ. အဝဲန့ၣ်န့ၣ်ဒီး ဒ်သိးပတဲန့ၣ် လၢ South Korea တခီပၤနာ်က့န့ၣ် မ့ၢ်ဝဲဒၣ်ကီၢ်ခိၣ်အဆိကတၢၢ်တဂၤလၢ တၢ်ဘၣ်ထုးထီၣ်လံာ်လၢတၢ်ဖီၣ်အီၤဒီးတၢ်ဖီၣ်အီၤလံ မ့ၢ်တၢ်ကဖီၣ်အီၤကန့ၢ်ပှဲၤနၣ်ရံၣ်ပှဲၤနၣ်ရံၣ်န့ၣ် ပဘၣ်ကနၣ်ဒီးတထံၣ်ဒီးန့ၣ်လီၤ. အဃိသတးန့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသု subscribe ဟ့ၣ်ဂံၢ်ဟ့ၣ်ဘါပှၤလၢအမ့ၢ်တ subscribe ဘၣ်ဒီး subscribe ဝံသးစူၤနီၤ ဘျီတူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီး သုတလဲၤပူၤသုတဂ့ၤန့ၣ်လီၤ.